ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံထီၣ် 11 သီနီၤ 2024 နံၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤတၢ်ကစီၣ်ခိၣ်တီအိၣ်ဒီးဝဲဒၣ်ခံထံၣ်နီၤ. ဘၣ်ဃးလၢနီၣ်ဆိတၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်လၢစီလံဒီး တၢ်မၤန့ၢ်ဝဲဒၣ်ကျိခးကဘီယူၤန့ၣ်ခံခိၣ်နီၤ. ဒီးကျိဒိၣ်ကျိဆံးခဲလၢာ်န့ၣ် အိၣ်ဝဲဒၣ် 600 ဘျဲၣ်နီၤ. ပၣ်ဃုာ်ဝဲဒီးကျိ howitzer နီၤ ကျိအပျီအါအါန့ၣ် ပၣ်ဃုာ်ဝဲတခိၣ်က့နီၤ. ပၣ်ဃုာ်ဝဲဒၣ်ကါတဘ့ၣ်မးဒီး ကျိဒီးတီလၢကါပူၤနီၤ. ဒီးခံဘိတမီၤ ယကတဲဘၣ်ဃးလၢဝဲဒၣ်သုးက့ဃုလီၢ်ကဝီၤနီၤ ပဝဲဒၣ် ဒုၣ်ဒါသုးကဘီထံးဒီးနီၤ ကျိဖးဒိၣ်သုးတဖၣ်နီၤ ခးဃီၤကျိဖးဒိၣ်လၢ ကီးတရံးကၠိဒိနီၤ ကီၢ်ဘ့သဝီပူၤနီၤ. တၢ်ကစီၣ်ပာ်ဖျါနီၤ ဝဲပလီၢ်ကဝီၤနၢ်ဟူဝဲဒၣ် ပှၤဒၣ်မီၤစိရိၤသ့ၣ်ခးဃီၤကျိလီၤနီၤ လၢဒူသဝီပူၤ ပှၤလဲၤထီၣ်သ့စခါန့ၣ် တနၢ်ဟူဝဲဒံးဘၣ်နီၤ. တဲဝဲ နောင်ချိုမြို့နီၤ တပ်စခန်းအားလုံးကို တိုက်ခိုက်သိမ်းပိုက်ရာတွင် လေယာဉ်ပစ်သေနတ်နှစ်လက်နီၤ အပါအဝင် လက်နက်မျိုးစုံ 600 ကျော်နှင့် ခဲယမ်းအမြောက်အများရရှိနီၤ. ဖဲနီၣ်ဆိဝ့ၢ်တၢ်ဒုးမး တၢ်ထီၣ်သ့ဒုၣ်ဒါသုးမီၤစိရိၤအသုးကလၢၤန့ၢ်ဝဲခဲလၢာ်ဝံၤဒီး တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအကျိခးကဘီယူၤနီၤ ကျိဖဲလၢအဒိၣ်တမ့ၢ်လၢဖီယဲၢ်ဘၣ်နီၤ ကျိခးကဘီယူၤနီၢ်ကီၢ် အိၣ်ဒီးစုဒ့ခီၣ်ဒ့ အိၣ်ဒီး ဒ်သိးလၢကါကမးနီၤ ခံခိၣ်နီၤ. ဒီးဒၣ်ကျိဒိၣ်ကျိဆံးခဲလၢာ်န့ၣ် အိၣ်ဝဲဒၣ် 600 ဘျဲၣ်နီၤ တၢ်ကစီၣ်ပာ်ဖျါနီၤ အါယၤပါယၤသံလီၤနီၤ. ကျိ 600 ဘျဲၣ်န့ၣ် ထီထီၣ်န့ၢ်ဒီးအဝဲဒၣ် PDF ဖိဒီး က့ၤမၤခူဝ့ၢ်လီၤပှီၢ်တဝၢ်တဲနီၤ. ယိၤဒိၣ်ကလံၤစိးနီၤ ဘၣ်ဖဲနီၣ်ဆိဝ့ၢ် ဒုၣ်ဒါသုးမီၤစိရိၤအသုးကလၢၤခဲလၢာ်န့ၣ် တၢ်သ့န့ၢ်ဝဲဝံၤဒီး တၢ်သ့န့ၢ်ဝဲဒုၣ်ဒါသုးမီၤစိရိၤကျိခးကဘီယူၤခံခိၣ်နီၤ ဒီးကျိဒိၣ်ကျိဆံးအကလုာ်ကလုာ်န့ၣ် အိၣ်ဝဲဒၣ် 600 ဘျဲၣ်န့ၣ်နီၤ တန့ၢ်ဝဲဒၣ်ကျိချံပှၤသၣ်အါအဂီၢ်န့ၣ် TNLA ထံၣ်ထီၣ်ဒီးတၢ်ကစီၣ်န့ၣ်လီၤနီၤ. လၢအပူၤကွံာ်လါယူၤ 25 သီ စးထီၣ်မၤဝဲဒၣ်တၢ်ထီၣ်ဒုးဖဲနီၣ်ဆိအဝ့ၢ်မးနီၤ. တုၤလၢလါယူၤလံအသီ 10 န့ၣ် မုၢ်ဃ့ၢ်လီၤ 3 နၣ်ရံၣ်န့ၣ် နီၣ်ဆိဝ့ၢ်ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် TNLA ဒီး မန္တလေး PDF နီၤ NDY PDF DPLA န့ၣ် အဝဲဒၣ်ဒဝဲၢ် တၢ်ထူၣ်ဖျဲးသုးမုၢ်ဒိၣ်နီၤ သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးန့ၣ် သ့န့ၢ်ဝဲဒၣ်ခဲလၢာ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးအကတီၢ်ကိးပူၤ ဒုၣ်ဒါသုးမီၤစိရိၤ အအိၣ်တပၤန့ၣ် ပှၤသ့န့ၢ်ဝဲတၢ်စုကဝဲၤန့ၣ်ဒၣ် န့ၢ်ဝဲဒၣ်ဒီးအတွဲလၢပံၣ်ဒိနီၤ ကျိဖးဒိၣ်နီၤ ပၣ်ဃုာ်ဝဲဒၣ်ဒီး ကျိခးကဘီယူၤခံခိၣ်နီၤ ဒီး radar စဲးတဖျၢၣ်နီၤ. တၢ် radar စဲးန့ၣ် ကမ့ၢ်လၢပှၤခးကဘီယူၤန့ၣ် ပှၤဘၣ်ကွၢ် radar မးနီၤ ကဘီယူၤန့ၣ် နုာ်လီၤလၢ radar ပူၤန့ၣ် radar စဲးမးနီၤ radar စဲးတဖျၢၣ်နီၤ. ဒီးကျိဖိန့ၣ် န့ၢ်ဝဲ 139 ခိၣ်နီၤ ဖဲဝဲဒၣ် ကမ့ၢ်ဝဲဖဲဝဲဒၣ် ဃုဝးဃုအဒိတၢ်ယဲၢ်ပူၤန့ၣ်မးနီၤ. ဒီးဝဲဒၣ် 60 မမ န့ၣ် 15 ခိၣ်တစှၤဘၣ်နီၤ. 80 မမ န့ၣ် ကီးန့ၣ် ခံခိၣ်နီၤ. ဒီးစဲးလးန့ၣ် 17 ခိၣ်နီၤ ကနၣ်ဝဲစဲးလး 17 ခိၣ်တစှၤလၢနီၤ. ဒီးဒိပံကံန့ၣ် အသ့ၣ်တၢ် 10 နီၤ. ကျိချံန့ၣ် အိၣ်လၢအသ့ၣ်တၢ်မးနီၤ. အကျိချံန့ၣ် ဒိပံကံန့ၣ် အဝဲဒၣ် ဒိပံကံန့ၣ် လၢအဝဲန့ၣ်နီၤ လၢအဝဲဒၣ်တဲလၢပှၤန့ၢ်ဝဲကျိဖးဒိၣ်လၢအိၣ်လၢကါလိၤန့ၣ်နီၤ. အန့ၣ် အကျိချံန့ၣ် အသ့ၣ်တၢ် 10 န့ၣ် သ့ၣ်တၢ်န့ၣ် အိၣ်ပှဲၤဖျၢၣ် အိၣ်တဘျုးဖျၢၣ်ယဲၢ်နီၤ. ဒီးအဝဲဒၣ် မ့ၣ်ပိၢ်နီၤ ဒီးတၢ်ကျိချံပှၤသၣ်ကလုာ်ကလုာ်သ့ၣ်တဖၣ် တၢ်သ့န့ၢ်အါအါဂီၢ်န့ၣ်လီၤနီၤ. လၢနီၣ်ဆိကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တၢ်သ့န့ၢ်ဝဲလၢခံန့ၣ် ပှၤန့ၢ်ဝဲဒၣ်စုကဝဲၤခဲလၢာ်န့ၣ် အိၣ်ဝဲဒၣ် 600 ဘျဲၣ်နီၤ. ခီဖျိဖဲနီၣ်ဆိကီၢ်ဆၣ်အကပူၤနီၤ လၢတၢ်သ့န့ၢ်ဒုၣ်ဒါသုးမီၤစိရိၤအသုးကလၢၤခဲလၢာ်န့ၣ် တစှၤနီၤ ပာ်ဖျါအမံၤအိၣ်နီၤ. သ့န့ၢ်တၢ်စုန့ၣ် မၤနီၣ်မၤဃါန့ၣ် အိၣ်ဝဲဒၣ် 600 ဘျဲၣ်နီၤ. အသ့န့ၢ်စခါဒီးတဘျုးဖျၢၣ်ညါနီၤ. တဲဝဲဖဲနီၣ်ဆိအဝ့ၢ် ဒုၣ်ဒါသုးမီၤစိရိၤအသုးကလၢၤလၢမ့ၢ်ဝဲဒၣ် ခီၣ်ချ့သုးရ့ၣ် 114 နီၤ, ခီၣ်ချ့သုးရ့ၣ် 115, ဒီးဒိတၢ်ယ့ 606 နီၤ, 606 မး, မ့ၢ်ကိးလၢ 606 န့ၣ် ကဘၣ်ယဲန့ၣ် ကိးလၢ 606 န့ၣ်မး, မ့မ့ၢ်တၢ်ကိးလၢ ပယီၤန့ၣ် ကိးဆၣ်အီၤဆၣ်ယဲနီၤ, 606 န့ၣ်ကိးယဲ, အကိးဝဲဒၣ်န့ၣ် တၢ်လၢပကိးကစၢၢ်ကလိမံၤ ကျိမံၤန့ၣ် စခါမံၤန့ၣ် ပကိးလံာ်မဲာ်ဖျၢၣ်မးနီၤ, အတကိးလၢအကယၤဘၣ်, ဒ်သိးပသ့ၣ်ညါန့ၣ် အဝဲဒၣ်ဒ်သိး point နီၤ, 115 မးကိးယဲန့ၣ်မး, တမ့ၢ် 1125 ဘၣ်နီၤ, လဲၤသးယါန့ၣ်အဃိန့ၣ် ပကိးန့ၣ်ဘၣ်ဘျီန့ၣ် အလဲၤလၢကယၤက့ အဝဲဒၣ်သ့န့ၢ်ကျိချံ ကျိဒိၣ်ကျိဆံးန့ၣ် ကျဲအိၣ် 600 ဘျဲၣ်သ့ၣ်ညါဘၣ်န့ၣ်လီၤနီၤ. ဖဲနီၣ်ဆိဝ့ၢ် ဒုၣ်ဒါသုးမီၤစိ ဒိတၢ်ယ့နီၤ, ဒိတၢ်ယ့ 606 နီၤ, ဒီးသုးကလၢၤလၢအဂၤသ့ၣ်တဖၣ်န့ၣ် ကိးဝဲမံၤလၢ အိမတံနီၤ, အိမခါ, ကၠီၣ်ကၠါနီၤ, ရွှေညောင်ပင်, ဂန့်ဂေါ ခွဲမွန် စက်ရုံနီၤ, တိုးဂ့ၣ်ဆေးရုံ, ဘူတာရုံ နှင့် ရဲစခန်း, ပၣ်ဃုာ်ခဲလၢာ်န့ၣ် ပှၤသ့န့ၢ်ဝဲတၢ်စုကဝဲၤန့ၣ်နီၤ, အဝဲဒၣ်သုးကလၢၤခဲလၢာ်န့ၣ် ပတၢ်သ့န့ၢ်ဝံၤဘျီန့ၣ် ဖဲလါယူၤလံ 11 သီန့ၣ် ပစးထီၣ်မၤတၢ်ထီၣ်ဒုးလၢ 1027 ဝဲဒၣ် ဒုတိယလှိုင်းမ့ၢ်နီၤ အကူးခံစးထီၣ်ဝဲန့ၣ် TNLA သ့ၣ်တဖၣ်န့ၣ် ပာ်ဖှိၣ်မၤသကိးသ့ဝဲဒၣ်သုးမီၤစိရိၤအသုးကလၢၤန့ၣ် သ့ၣ်တဖၣ်န့ၣ်လီၤနီၤ. ဒီးသ့ၣ်တဖၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤသုးကလၢၤသ့ၣ်တဖၣ်န့ၣ် တၢ်ပၢပြးဒိၣ်စိန့ၢ်ဝဲစီလံမ့ၢ်နီၤ. တၢ်လၢခံကတၢၢ်အိၣ်ဝဲဒၣ် နီၣ်ဆိအဝဲဒၣ်အဒိတၢ်ယံၤတခါန့ၣ် မ့ၢ်သ့န့ၢ်ဘျီဖဲန့ၣ် သ့န့ၢ်ဘၣ်လၢမဟါလံမ့ၢ်နီၤ. လၢစးထီၣ်သ့န့ၢ်ဘျီဃီလံ ကန့ၣ်အသုးစခါကျါန့ၣ် န့ၢ်အီၤလၢဝ့ၢ်ဟီၣ်ဒ်န့ၣ်တဖျၢၣ်မ့ၢ်နီၤ. တၢ်မၤဝံၤလၢအဂၤသ့ၣ်တဖၣ်န့ၣ် ဘၣ်လၢဒုးဖဲမုၢ်နီၤ တၢ်ကန့ၢ်န့ၣ် ဘူးထီၣ်လံဘၣ်နီၤ. အိၣ်ဒီးလၢ ကျောက်မဲ သီပေါနီၤ အိၣ်ဒံးတဘျုးဖျၢၣ်ဒံး. ဘၣ်ဆၣ်နာ်က့န့ၣ် တၢ်ကစီၣ်န့ၣ် ဟဲထီၣ်လၢ အိၣ်တခါနီၤ အဝဲန့ၣ်နုာ်လီၤဝဲလၢ ဝးလီၢ်အိၣ်န့ၣ် ဝးန့ၣ်ခဲအံၤန့ၣ် ဟဲနုာ်လီၤ ဟံးန့ၢ်က့ၤဝဲ ထိန်းချုပ်ဝဲကၠီလံနီၤ. တဲလိာ်သးဒီးဒုၣ်ဒါသုးမီၤစိရိၤကၠီလံနီၤ. အဝဲကဲန့ၣ် အတၢ်ကဲသးလၢအလီၢ်ကဝီၤနီၤ. မ့တမ့ၢ်န့ၣ် TNLA န့ၣ် ကထီၣ်သ့ဝဲကၠီလီၤနီၤ. ဒီးမ့ၢ်ထီၣ်သ့ဝဲန့ၣ် န့ၢ်မး TNLA န့ၣ် ကဲသိးပပာ်ဖျါက့ၤဝဲတၢ်ကစီၣ်အလၢပှဲၤနီၤ ထီၣ်သ့ဝဲဒၣ် နထီၣ်သ့န့ၣ်တၢ်လီၢ်ဖးအါညါန့ၣ် ဘၣ်ပာ်ဖျါက့ၤဝဲ လၢအပူၤန့ၣ်တၢ်ကစီၣ်န့ၣ် ဟးထီၣ်လၢပတဲန့ၣ် မ့ၢ်လၢပဟံးန့ၢ်တၢ်ကစီၣ်ဒီးပတဲလီၤမ့ၢ်နီၤ. အခါမ့ၢ်လၢ အဝဲဒၣ် TNLA မ့ၢ်နီၤ တၢ်အီၣ်ဘျီသုးမုၢ်ဒိၣ်သ့ၣ်တဖၣ်ထုးထီၣ်လီၤဝဲလၢတၢ်ကစီၣ်လၢအတၢ်ဖိသဲစးန့ၣ်လီၤနီၤ. ဒီးတၢ်ကစီၣ်န့ၣ် ထံၣ်ဘၣ်မူၤဒီးကွဲးဝဲဒၣ် ဖဲနီၣ်ဆိဝ့ၢ်ပူၤနီၤ တဘျီန့ၣ် ပှၤလဲၤနုာ်သ့ဝဲဒၣ် အဝဲဒၣ်ရူ အဝဲဒၣ် ကြံ့ခိုင်ဖွံ့ဖြိုးရေး ရူဖျၢၣ်န့ၣ်မ့ၢ်နီၤ လၢပထံၣ်န့ၢ်ဝဲဒၣ်ဖဲန့ၣ် ပှၤမံၤပှၤသၣ်လၢအကဲ အဝဲဒၣ် မီၤစိရိၤသ့ၣ်တၢ်မဲာ်ချံအဒလါသ့ၣ်တဖၣ်မ့ၢ်နီၤ ပှၤသၣ်တဖၣ်န့ၣ် ကပာ်လူၤဃုအဘၣ်ဖဲလီၤ နာ်ကစၢ်န့ၣ် စံၣ်လၢပူၤကွံာ်လၢနၤစံၣ်ဘျီန့ၣ် ပှၤလၢပှၤဃုက့ၤ အဟံၣ်အဃီတၢ်လီၢ်တၢ်ကျဲန့ၣ် ပှၤဆဲးပဲာ်ဝဲဒၣ်နီၤ တၢ်ကစီၣ်ပာ်ဖျါယါန့ၣ် မ့ၢ်တၢ်လၢနအိၣ်ပှၤကျါန့ၣ် ကဲတၢ်မဲာ်ချံန့ၣ် ပှၤထီၣ်သ့တၢ်လၢမနုၤန့ၣ် ဘၣ်စံၣ်မဲာ်ချံန့ၣ် စံၣ်ဒုးမးဒီး အဝဲဒၣ် ပတဲယါလၢ ဒ့စမိလဲလီၤနီၤ အဝဲ လၢ ကရ့ၣ်ကီၢ်စဲၣ်လၢမဲာ်ဆှဲးတဖၣ်နာ်က့နီၤ ပဝဲဒၣ် ပတဲဝဲမ့ၢ်နီၤ ပတဲဝဲန့ၣ် တဲဒၣ် ပှၤထီၣ်သ့န့ၢ်ဖဲန့ၣ်ဘျီန့ၣ်ယါ ပှၤရှဲလဲၣ်မၤပျီပူၤန့ၣ် ကအိၣ်တစှၤမ့ၢ်ဂၤ 80 ဘၣ်နီၤ ကလၢကဲဒလၢတၢ်မဲာ်ချံန့ၣ် အန့ၣ် ပှၤတတဲဘၣ်မ့ၢ်နီၤ ပှၤလၢမူကိးလၢအိၣ်ဖဲန့ၣ်ကျါတဲဝဲ တနီၤနီၤစံၣ်ဖျိထီၣ်လၢယိၤကီၢ်တပၤန့ၣ် ဘျုးဂၤဒံးနီၤ လၢအဆွေအမျိုးကျါန့ၣ် ဟဲလၢပှၤလီၤပှၤတမၤလၢၤဘၣ်နီၤ တမ့ၢ်က့ၤမၤလၢမီၤစိရိၤတၢ်မၤလၢၤဘၣ် အဝဲန့ၣ် တၢ်ကစီၣ်အနီၢ်ကီၢ်လီၤနီၤ ဒီး တစဲးဃီ ယကနၣ်ဝဲတၢ်ကစီၣ်ယမး သ့ၣ်တဲဝဲန့ၣ် တဲဝဲဒၣ် ပှၤအိၣ်ဖဲနီၣ်ဆိဝ့ၢ်လၢအမၤဝဲ ဒုၣ်ဒါသုးမီၤစိရိၤ တၢ်မဲာ်ချံသ့ၣ်တဖၣ်နီၤ အဒလါလၢ ဖွံ့ဖြိုးရေးပါတီ သ့ၣ်တဖၣ်န့ၣ် ခဲအံၤအကွဲးရၤလီၤလံတဘ့ၣ်လၢ line ပူၤမ့ၢ်နီၤ တဲဝဲဒၣ် သးဝဲသ့ၣ်န့ၣ် သးကမၣ်ဘၣ်လံမ့ၢ်နီၤ တၢ်သးအိၣ်လၢ မင်းအောင်လှိုင် အိၣ်တပၤန့ၣ်ဒီး ခီဖျိကမျၢၢ်ထံဖိကီၢ်ဖိန့ၣ် အိၣ်ဃူပဝဲဒၣ်အဃိန့ၣ် သးသ့ၣ်ညါလံမ့ၢ်နီၤ တၢ်လၢကမျၢၢ်ထံဖိကီၢ်ဖိန့ၣ် အိၣ်ဒီးပဝဲန့ၣ် ပမၤတၢ်တနၢၤဘၣ်န့ၣ်အဃိန့ၣ် ခီဖျိတၢ်ကန့ၣ်အဃိန့ၣ် ပဝဲခါန့ၣ် ပတနၢၤဒီးပရှုံးလံမ့ၢ် ကန့ၣ်အဃိန့ၣ် ကမၣ်ဘၣ်လံမ့ၢ် အိၣ်ဘၣ်လၢဝဲဒၣ် မင်းအောင်လှိုင် တပၤန့ၣ် ခဲဒီး အဝဲဒၣ် ပျဲဝဲယတၢ်ကမၣ်ယမး ခီဖျိနီၤ ကွဲးလီၤဝဲလံာ်ပူၤန့ၣ် အိၣ်ဒီးမံၤသၣ်ကနၤယလီၤ အဝဲသ့ၣ်န့ၣ် အပှၤန့ၣ် ကွဲးလီၤလံနာ်က့ အဘူးယမး အပၢ်လီၤမံၤ အဝဲကဲဝဲဒၣ် ကဲဝဲဒၣ် ကၠိသရၣ်မုၣ်ဘၣ်ဒီးနီၤ အဝဲဒၣ်ဃ့ကညးဘၣ်ဝဲ TNLA အသုးမုၢ်ဒိၣ်နီၤ မ့ၢ်ပှၤကပျဲပူၤနီၤယၤ မ့မ့ၢ်လၢကဲကၠိသရၣ်ယိယိန့ၣ်တလိၣ်ဘၣ် တၢ်န့ၣ် အမံၤအသၣ်မ့ၢ်လၢကဲဝဲတၢ်မဲာ်ချံမ့ၢ်နီၤ ကဲဝဲဒၣ်တၢ်မဲာ်ချံဒီး ကဲဒလၣ်ထီၣ်လီၤယံၤလၢန့ၣ်ဘၣ်ဒီး ကဲကၠိသရၣ်ဂ့ၤ ဃ့ဝံသးစူၤဘၣ်န့ၣ်န့ၢ်ဘၣ် မ့ၢ်ပှၤကျါန့ၣ်မၤတၢ်တဲာ်နီၤ အန့ၣ်ပှၤတဲလၢကလံၤကျါန့ၣ်နီၣ်ဘၣ်မ့ၢ်နီၤ ဒီးယကစးတဲဘၣ်လၢပဝဲပဟီၣ်ကဝီၤနီၤ ဝဲပဟီၣ်ကဝီၤဃီန့ၣ် တဲဝဲတၢ်လီၢ်န့ၣ်ဖဲ တဲဝဲ စစ်ကောင်စီ စစ်သင်္ဘောနှင့် အမြောက်တပ်များက ကော့ကရိတ် ကျိန္ဒို ကော့ဘိန်း ကျေးရွာများဘက် ပစ်ခတ်တိုက်ခိုက်နေနီၤ ဒုၣ်ဒါသုးမီၤစိရိၤအသုးကဘီထံဒီးနီၤ အဝဲဒၣ် အကျိဖးဒိၣ်သုးကလၢၤသ့ၣ်တဖၣ်န့ၣ် ခးဃီၤဝဲကျိဖးဒိၣ်လၢကီးတရံးလီၢ်ကဝီၤန့ၣ် ကၠိၤဒိလီၢ်ကဝီၤဒီး ကီၢ်ဘ့လီၢ်ကဝီၤ တၢ်ကစီၣ်ပာ်ဖျါဝဲနီၤ. ဝဲဒၣ်ကညီကီၢ်စဲၣ်ကီၢ်ဘ့ ကီးတရံးကီၢ်ဆၣ်အကိပူၤနီၤ ဖဲကီးတရံးလီၢ်ကဝီၤ ဒီးကၠိၤဒိလီၢ်ကဝီၤ ဒီးကီၢ်ဘ့လီၢ်ကဝီၤ အကိပူၤသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် စးထီၣ်ဖဲလါယူၤလံ 8 သီ တုၤလၢ 11 သီနံၤန့ၣ် ခးဃီၤဝဲကျိဖးဒိၣ်လၢတဝီပူၤတကပၤန့ၣ်နီၤ ဒီး အဝဲဒၣ်အသုးကဘီန့ၣ်မး စစ်သင်္ဘော အသုးလၢအသုးကဘီထံသ့ၣ်တဖၣ်န့ၣ် တၢ်လၢသုးကဘီထံကိပူၤန့ၣ် အိၣ်ဒီးကျိဖးဒိၣ်ဖဲလဲၣ်နီၤ ဒီးကျိဖးဒိၣ်အသုးကလၢၤသ့ၣ်တဖၣ်နီၤ ခးဃီၤဝဲဒၣ်လၢအတွဲလဲၣ်ဒိ တွဲလဲၣ်ဒိန့ၣ် TNLA သ့န့ၢ်ဝဲဒၣ်နီၤ အပျီအါကျါန့ၣ် အတွဲလဲၣ်ဒိနီၤ ဒီး drone ဘိန့ၣ် အ drone န့ၣ်ဟဲယူၤယံၤန့ၣ် ဟဲယူၤတၢၤလီၤတၢ်ယံၤန့ၣ် အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. စးထီၣ်လၢဝဲဒၣ် 8 သီတုၤ 10 သီန့ၣ် 8, 9, 10, 11, 4 သီလံနီၤ. လၢအခါအံၤန့ၣ် လၢကၠၤအ့န့ၣ် ကိးဒဲးတကပၤန့ၣ် ကျဲန့ၣ်ပာ်ပံးခါဝဲလံနီၤ. လၢကီၢ်ဘ့တကပၤနာ်က့န့ၣ် ဒုၣ်ဒါသုးမီၤစိရိၤအသုးကဘီနီၤ တၢ်သုးကဘီန့ၣ် ခးလီၤဝဲကျိက့နီၤ, ခးလီၤဝဲကျိလၢကီၢ်ဘ့သဝီတပၤက့နီၤ, လၢ တယနၤနီၤ, ယတနၤ တယနၤ, တယနၤသဝီနီၤ, လၢတယနၤသဝီန့ၣ် ပှၤတအိၣ်လၢၤဘၣ်ဒီး, ဒီးလၢ ကၠိယွၤနီၤ, ကၠိသဝီမး ပဟံၣ်သဝီ ပဟံၣ်လူၢ် ပဟံၣ်ကျိၤနီၤ, တကပၤနာ်က့န့ၣ် ပှၤတအိၣ်က့မး လၢ ကီၢ်ကိ, ကီၢ်ကိတကပၤန့ၣ် အတၢ်လဲၤစံၣ်ဝဲလၢကီၢ်ကိတကပၤနီၤ, ခီဖျိလၢ ကၠိယွၤသဝီဖိသ့ၣ်တဖၣ်န့ၣ် စံၣ်ဝဲဒၣ်လၢကီၢ်ကိသဝီတကပၤန့ၣ်လီၤနီၤ. လၢကၠဲးမရီကီၢ်ဆၣ်လၢ ကွ့ဘဲး, ကၠဲးမရီကီၢ်ဆၣ်အလီၢ်ကဝီၤနာ်က့န့ၣ်ဒီး ဒုၣ်ဒါသုးမီၤစိရိၤဒီး အဝဲဒၣ်ကညီတၢ်ထူၣ်ဖျဲး ကညီ တၢ်ပၢၢ်ဆၢကရူၢ်သုးသ့ၣ်တဖၣ်န့ၣ် အတၢ် ready ထီၣ်သးမး, ကန့ၣ်အဃိန့ၣ် တၢ်ကခးလိာ်သးန့ၣ် ကကဲထီၣ်ဝဲခဲအံၤခဲအံၤ ကန့ၣ်အဃိန့ၣ် အဝဲဒၣ်လီၢ်ကဝီၤဖိသ့ၣ်န့ၣ် ပျံၤတၢ်ဖုးထီၣ်ဒီး ကဘၣ်စံၣ်ထီၣ်ကွံာ်ဝဲလီၤနီၤ. တၢ်တထံၣ်အံၤန့ၣ် မ့ၢ်ကွၢ်န့ၣ် သုးတၢ်အိၣ်သး တၢ်ဟူးတၢ်ဂဲၤအိၣ်ထီၣ်နီၤ. ကန့ၣ်အဃိန့ၣ် မီၤစိရိၤန့ၣ် အပျံၤတၢ်လၢခးတဘျုးတဘျီဃီကျိဒိၣ်ညါန့ၣ်နီၤ. ပှၤကလဲၤထီၣ်သ့အဝဲဒၣ်စခါန့ၣ် အကျိဖးဒိၣ်သုးကလၢၤန့ၣ်ယဲနီၤ. ပှၤကဘၣ်မၤယဲနီၤ. တၢ်တကးဒံးဘၣ်လၢ ကီးတရံးလၢကလံၤထံးတပၤနီၤ, ဖဲအၣ်ဖၣ်ကၠံဒီးအၣ်ဖၣ်လ့, ကီးတရံးဝ့ၢ်လၢမုၢ်ထီၣ်တကပၤလၢယံၤလဲၤကိ, ယံၤလဲၤကိသဝီတကပၤန့ၣ် ဒုၣ်ဒါသုးမီၤစိရိၤန့ၣ် ခးကၠိဝဲဒီးကျိဖးဒိၣ်န့ၣ် ဒိ အတၢ်လဲၤဒိမးနီၤ, လၢကျိဖးဒိၣ်လၢအပျီအါန့ၣ် ကျိန့ၣ်ခးတရဲၣ်တဲတဲဝဲဒၣ်, ဒီးလၢကီးတရံးလၢမုၢ်ထံထၣ်တကပၤနီၤ, အထံခံ ကလံၤစိးတကပၤန့ၣ် ကလံၤစိးပၤန့ၣ်အိၣ်ဝဲဒၣ်နဘူးနီၤ, မၠၣ်ပတၢ်တကပၤန့ၣ် ဝဲဒၣ်တၢ်ပၢၢ်ဆၢကရူၢ်ကရၢဒီး ဒုၣ်ဒါသုးမီၤစိရိၤခံခီခံပၤန့ၣ် တၢ်ခးလိာ်သးကဲထီၣ်ဝဲ အိၣ်ဝဲစ့ၢ်ကီးန့ၣ်လီၤနီၤ. တၢ်ခးလိာ်သးကတီၢ်ကပူၤန့ၣ် ဝဲဒၣ် ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တကပၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲက့ၤဒၣ်, တၢ်မၤနီၣ်ဂံၢ်ဒီတပၤဘျီန့ၣ် တၢ်အိၣ်ဝဲက့ၤ, လၢကီၢ်ဘ့တကပၤနာ်က့န့ၣ် ဒုၣ်ဒါသုးမီၤစိရိၤခးဝဲကျိဖးဒိၣ် လီၤတဲာ်ဝဲအဃိန့ၣ် ဘၣ်သံဝဲဒၣ် ပှၤဆါအီၣ်တၢ်ပှၤမူပှၢ်တဂၤနီၤ, လၢမၠၣ်တဝီတပၤနာ်က့န့ၣ် ပှၤဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. အဆၢကတီၢ်ခဲအံၤလၢကီးတရံးဒီးကၠိဒိလီၢ်ကဝီၤနီၤ, ဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ်နီၤ, ဒီးပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် အဘၢၣ်စၢၤန့ၣ် သုးတၢ်အိၣ်သးသ့ၣ်တဖၣ်န့ၣ် ခဲအံၤန့ၣ် တၢ်ခးလိာ်သးကဲထီၣ်ဝဲဒၣ် အတၢ်ခးလိာ်သးကဲထီၣ်ဝဲ တမ့ၢ်လၢတၢ်ခးလိာ်သးကဲထီၣ်အိၣ်ဘၣ်နီၤ. မီၤစိရိၤဒီးဝဲဒၣ် ပဝဲဒၣ်တၢ်ပၢၢ်ဆၢကရူၢ်ဒီး ပဝဲဒၣ် KNLA သ့ၣ်တဖၣ် တမ့ၢ်တၢ်ခးလိာ်သးကဲထီၣ်အိၣ်ဘၣ်. ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤန့ၣ်န့ၣ် အဝဲအတၢ်ပညိၣ်အိၣ်ဝဲလိၤလိၤလၢခးလီၤဝဲကျိဖးဒိၣ်လၢဒူသဝီပူၤနီၤ, ခးအိၣ်ဃာ်ဝဲဒၣ်သဝီသ့ၣ်တဖၣ်နီၤ. ဒီးလၢမုၢ်နၤခီနာ်က့န့ၣ် ခးအိၣ်ဖဲလဲၣ်နီၤ, မုၢ်ဆါခီတခါ မုၢ်နၤခီန့ၣ် ပှၤအိၣ်တဘူၣ်လၢၤဒီး ပှၤဘၣ်ဃ့ထီၣ်ဝဲနီၤ. ကန့ၣ်တၢ်လီၢ်ကဝီၤန့ၣ် ကဲတၢ်ဒုးလီၢ်ကဝီၤမးနီၤ. အဝဲဒၣ်တၢ်ဒုးပျီမးဝဲဒၣ်နီၤ. ဒီးပဝဲဒၣ်တၢ်ပၢၢ်ဆၢကရူၢ်တဂၤ စံးဝဲဒၣ်နီၤ, ပဝဲဒၣ်ပသုးကျိၤန့ၣ်နီၤ, အဒုၣ်ဒါသုးမီၤစိရိၤန့ၣ် တမ့ၢ်လၢတၢ်ဟဲနုာ်လီၤ ရှဲလဲမၤပျီတၢ်လီၢ်ကဝီၤဘၣ်နီၤ. အဝဲဒၣ်သဲသဲအဝဲခးဃီၤဝဲ မၤဟးဂီၤဝဲဒၣ်ဒူသဝီနီၤ. ကမၤဟးဂီၤဝဲဒူသဝီ ဒီးကမၤခးလီၤကျိဖးဒိၣ် ကဘၣ်သံဝဲ ကမၤသံဝဲထံဖိကီၢ်ဖိနီၤ. ဒီးကဘၣ်ဒိဘၣ်ထံးဝဲဒၣ်ကမျၢၢ်ထံဖိကီၢ်ဖိန့ၣ် ခီဖျိခးလီၤကျိန့ၣ် တၢ်ပမ့ၢ်ဘၣ်ဒိဘၣ်ထံးဝဲ မ့ၢ်သံမ့ၢ်ဆါန့ၣ် အဝဲဒၣ်ကၠီပၠးဝဲလၢ ခီဖျိလၢပှၤတၢ်ပၢၢ်ဆၢဖိအဃိန့ၣ်နီၤ ဒူသဝီခူဝ့ၢ်ဟးဂီၤန့ၣ် အကတဲယဲန့ၣ်မးနီၤ. တၢ်ပညိၣ်န့ၣ်အိၣ်ယဲန့ၣ်မးနီၤ. တဲဝဲဒၣ်မ့ၢ်ဘၣ်သး ဒုးလိာ်သးခံခီခံပၤမးနီၤ, လဲၤခးလၢဝဲဒၣ် ဝဲဒၣ်ပှၤကညီအိၣ်ထီၣ်လီၤမး ခီဖျိ တၢ်ပၢၢ်ဆၢကရူၢ်အိၣ်ထီၣ်လီၤန့ၣ် အဝဲသ့ၣ်သ့ၣ်ညါဝဲ အတၢ်လဲၤတလဲၤခးဘၣ်နီၤ. မ့တမ့ၢ်ခးဖဲန့ၣ်သ့ယမးတခးဘၣ်, အခးဝဲလၢဒူသဝီပူၤညါနီၤ, သဲသဲဝဲဒၣ်မၤဆဲးအဲၣ်ဒၣ်ယဲန့ၣ်လီၤနီၤ. တဲဖဲစှၤသီတီၢ်ပူၤနီၤ ဒုၣ်ဒါသုးမီၤစိရိၤန့ၣ် အောင်ဇေယျ သုးကျိၤနီၤ, အိၣ်ဖဲကီးတရံးကၠိဒိ ဒီး စကခ 12 စုဒုစုတီၤဖီလာ်သုးသ့ၣ်တဖၣ်န့ၣ်နီၤ, ဒီးလၢမၠၣ်ဝတံၤ အဝဲဒၣ် အခီၣ်သုးရ့ၣ် ခလရ 275 သ့ၣ်တဖၣ်န့ၣ်နီၤ, ဒီးပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် ဒီး PDF ဖိသ့ၣ်တဖၣ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ် သ့ၣ်ညါဘၣ်န့ၣ်လီၤနီၤ. ခီဖျိတၢ်ဒုးန့ၣ်ကဲထီၣ်ဝဲဒၣ် ကီးတရံးကၠိဒိန့ၣ်နီၤ, ဒီး စကခ 12 အဝဲဒၣ် စုဒုစုတီၤဖီလာ်နီၤ, ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဒီးပဝဲဒၣ် ဒီးလၢမၠၣ်ဝတံၤအအိၣ်ဆီလီၤဒီး မၠၣ်ဝတံၤန့ၣ် တၢ်စိဟးထီၣ်မၤတဲပၠးလံမးနီၤ. တၢ်ခးအီၤကၠိကျိဖးဒိၣ်လၢဝဲဒၣ် သင်္ဃန်းညီနောင်တပၤန့ၣ်နီၤ လၢအသုးလၢပှၤထီၣ်သ့န့ၣ်န့ၣ် ဖဲန့ၣ်တၢ်လီၢ်ဖဲန့ၣ်ကမ့ၢ်ဝဲလၢပဝဲဒၣ် KNLA သုးခိၣ်ဒးဘီသ့ၣ်အိၣ်ဖဲန့ၣ်မးနီၤ, သုးခိၣ်ဒးဘီ သုးခိၣ်စီၣ်ကီၢ် သုးခိၣ် အဝဲဒၣ်အိၣ်တဂၤဒ် ဘံနိၣ်န့ၣ် အဝဲဒၣ် အမံၤတၢ်တိၢ်နီၣ်ဘၣ်ခါအံၤစးမးနီၤ, အဝဲသ့ၣ်န့ၣ် ဟူးဂဲၤဖဲတၢ်တတီၤန့ၣ် အဝဲ မီၤစိရိၤန့ၣ် တၢ်ခးအီၤကျိဖးဒိၣ်ကန့ၣ်ဒီး ဘၣ်ခးကၠိအီၤနီၤ, ဘၣ်လဲၤထီၣ်သ့ဝဲစ့ၢ်ဘၣ်လဲၤလီၤဆီလီၤဝဲနီၤ, အမ့ၢ်ဝံၤဝံၤဖျၢၣ်န့ၣ် ထီၣ်သ့ဝဲပၠးဝဲတဖျၢၣ်ဖဲန့ၣ်န့ၣ် ပၢမ့ၢ်န့ၢ်ပၢဒံးမးကၠိနီၤ တလိၣ်ပၢပြးဘၣ် ထီၣ်သ့ဝဲဒၣ်မ့ၢ်စံၣ်ဖျိဝဲချၢက့ၤန့ၣ်ဝံၤလၢန့ၣ် အဝဲမ့ၢ်လၢပဝဲလီၢ်ကဝီၤပူၤန့ၣ် တၢ်အိၣ်သးမးနီၤ ဖဲသုးက့ဃုလီၢ်ကဝီၤ, ဘၣ်ဒီးတၢ်ကစီၣ်ပာ်ဖျါန့ၣ် ဘူးလၢတၢ်ကမၤဖးဒိၣ်တထံၣ်လံနီၤ, ဘၣ်မၤယါနီၤ, တဲမၤဒီး နၢ်ဟူဘၣ်ဒီးလၢ ပဝဲဒၣ် ပဒိၣ်ဖးဒိၣ်ဒီး ဖု ဖုလၢပှၤကိးလၢဖုနီၤ, ဖုသမ့ၤထိန့ၣ် တဲဒၣ်ဝဲ အတၢ်ကတိၤန့ၣ် မၤသးဒ်သိးလၢခဲအံၤန့ၣ် တအဲၣ်ဒိးဒုးတၢ်ဘၣ်နီၤ, ဘၣ်ဒုးလၢအကွဲးန့ၣ် အဝဲတဲန့ၣ်မးနီၤ, အဝဲတဲထီၣ်က့ၤပှၤလၢအလဲၤပူၤကွံာ်မးနီၤ, ခီမ့ၢ်ပှၤတဲ ခီမ့ၢ်ပှၤတဲဆါ ပဝဲဒၣ် KNU မးနီၤ, ပှၤဒုးတၢ်ဆၢကတီၢ်ဒီးတဒုးဘၣ်, ဒီး ကဘၣ်ဒုးလၢမတၤခါလဲၣ်နီၤ, အဝဲတဲဆၢဝဲဒၣ် ပဝဲဒၣ်န့ၣ် ခီပညီန့ၣ် ပဒုးဘျဲလံမး ဘၣ်တဲန့ၣ်နီၤ, ပစးထီၣ်ဒုးတၢ်လၢညါပူၤကွံာ်အနံၣ် 70 တုၤလၢခဲအံၤနံၣ် 70 မးနီၤ, လၢအပူၤကွံာ်န့ၣ် ပဒုးန့ၣ် ပှၤတဂၤမးတဒုးကၢၤပှၤဘၣ်နီၤ, ပှၤဆ့ၣ်နီၤကွၢ်ဒိးပှၤကန့ၣ်န့ၣ်, ခဲအံၤဒီးပှၤဒုးဒီး ခီပညီပှၤမ့ၢ်ဒုးခဲဒီး ပဝဲဒၣ်ပဆ့ၣ်နီၤကွၢ်ဒိးပှၤကၢၤပှၤ, အခီပညီန့ၣ်ကန့ၣ်မးနီၤ, အခီပညီန့ၣ်ကန့ၣ် တဲပယီၤကျိာ်မးနီၤ, အခီပညီန့ၣ်ကန့ၣ်လီၤ ဒီး တၢ်လၢနဒုးတၢ်မ့ၢ်နီၤ တဲခဲလၢာ်မး တဲဝဲဒၣ်လဲၤက့ၤက့ၤ, နကဘၣ်ဟ့ၣ်လီၤနသးအါမး, အဒၣ်ပေးဆပ်မှုများတယ် လၢအပူၤကွံာ်န့ၣ် ပသံန့ၣ် ပပှၤထံဖိကီၢ်န့ၣ် သံလၢကလီၤလံ, ဒီးပသုးမုၢ်သံၣ်ဘိန့ၣ် သံလၢအကလးလၢကလီၤလံမးတဲန့ၣ်, အမ့ၢ်မးန့ၣ် အကလးမး အကလးမးတကးဘၣ် တဘျုးကလးလၢကလီၤနီၤ, တၢ်သံလၢ ပပုၢ်ပဝဲၢ်တဖၣ်မး ပမုၢ်တခွါမုၢ်ဂၤဖါတံၢ်တၢ် အသံအဂၤ နဒွးက့ၤမးတဘၣ်လၢၤဝဲန့ၣ် မ့ၢ်ဒွးဒီးလၢမိၢ်တပၤ မိၢ်ထံဂ့ၤပၢ်ထံဂ့ၤနီၤ, မၤသးဒ်န့ၣ်မးနီၤ, အဝဲတဲဝဲန့ၣ် တဲဝဲဒ်န့ၣ် အတဲဝဲ တဲလၢတၢ်လဲၤပူၤကွံာ်ဒီး အဘၣ်မး မ့ၢ်တၢ်လဲၤပူၤကွံာ်န့ၣ် ပဒုးအကၠိခါန့ၣ် ပှၤတဒုးကၠိနီတဂၤဘၣ်တဲ, ဖဲန့ၣ်အခါဒီး အဝဲသ့ၣ်ကဘၣ်ဝဲဘၣ်ဒွးဒံးမးနီၤ ဘၣ်ဝဲလၢသးကဒုးဧါ, ကနၣ်ပယီၤဆိဖိန့ၣ် ဟဲထီၣ်မးန့ၣ်ဒီး ဟဲထီၣ်အိၣ်ဝဲ တတီၤဖိဒီးက့ၤလီၤကဒါကၠီမးနီၤ, တၢ်မၤခဲအံၤဘျီဒီး အဖံးအဆၢဖျါမးနီၤ ပှၤဟဲထီၣ်ခဲအံၤဘျီဒီး ပမၤတၢ်ဖျိမးနီၤ တမ့ၢ်လၢပှၤကက့ၤလီၤကဒါဒီး ကမၤ မီၤစိရိၤတဖုလၢအပျဲးလီၤဒီး ကဆီတလဲက့ၤကီၢ်ပယီၤထံကီၢ်တၢ် အဘျိၣ်ပှၢ်လၢအသီ တၢ်ဘျၢလၢအသီ မၤတၢ်က့ၤ federal democracy ကန့ၣ်မးနီၤ, ပှၤဟဲထီၣ်မၤဆၢကတီၢ်ဒီး ပမ့ၢ်မၤသကိးဒီးပှၤဒီး ကကိညါဝဲနီၤ, တၢ်မၤခိၣ်ညီလၢပှၤမၤန့ၢ်ဘျီဝဲဒၣ် ပှၤမ့ၢ်န့ၢ်ပန့ၢ်ဘၣ်ကဲ ဘၣ်မၤယါန့ၣ်ခီ, အဒိ လၢယိၤဒိၣ်ကလံၤစိးပၤဒီးဒုးဝဲဒၣ် န့ၢ်က့ၤအလီၢ်ကျဲကၠီနီၤ ရခၢၣ်န့ၢ်လံ ကချ့ၣ်န့ၢ်လံ ကရ့ၣ်နံၤန့ၢ်လံဘျီန့ၣ် အိၣ်ဒၣ်ဝဲတခါမ့ၢ်ပှၤဟဲမဒုးကၠီပှၤယါန့ၣ်ခီ, အဝဲခိးဝဲယါန့ၣ်ဒီး လၢညါဒီးပှၤကွၢ်ပှၤယါန့ၣ် ပဒုးလဲၤလူၤဒီး ပသံလဲၤလူၤဒီး ကဲဒီးပှၤဒုးဒီး ပကဆ့ၣ်နီၤကွၢ်ဒိးဘၣ်စၢၤယါန့ၣ်နီၤ, ဝဲဒီးအခီပညီတဲဒၣ်လဲာ်ယါန့ၣ်မးနီၤ, တကနၣ်ဒီး ဘၣ်ယနာ်က့ ပတတဲဆါနီတဂၤဘၣ်, ယကွၢ်လၢ comment ပူၤန့ၣ် နကပတတဲအီၤဆါက့ၤဘၣ် ဘၣ်နၤလဲၣ်, အတဲဝဲဒၣ်တၢ်ဘျုးလီၤတၢ်တံၤ, အကွဲး comment တၢ်နီၤ, တၢ်ဘျုးလီၤတံၤတဲဒၣ် ဖါတံၢ်မးနီၤ ခီဖျိနဟ့ၣ်လီၤပှၤတၢ်သုးတၢ်ကူၣ်ဘၣ်ကူၣ်သ့တဖၣ်န့ၣ်ဒီး နမ့ၢ်တဒုးဘၣ်နာ်က့ဒီး ခီပညီပတတဲအၢတဲသီနီၤ ပတဝံၤဖးနီတမံၤမးနီၤ, ပခွဲးပတဲ comment န့ၣ် ယကကွၢ် ယသးဖးမုၢ်ယံၤ, အခီပညီ တံၤဘျုးပှၤယမးနီၤ ပှၤလၢပှၤကွဲး comment လၢန့ၣ် ပှၤကတဲဆါဝဲဒၣ် KNU ဒီး အိၣ်ယၤနီၤနီၤဒ်တဲမးတဲဒၣ်, ဒီးပှၤဒုးဆၢကတီၢ်ဒီး မ့ၢ်ဒုးတကိးဃူဃူဒီးနီၤ, ခီပညီလ့ၣ်ဒီး ပှၤဆီၣ်ဝဲဒၣ်လီၤပံၣ်လံ လီၤဘျၢလကပံၣ်ကျါဒီး ပမ့ၢ်ဆီၣ်သကိးဒီး ကထီၣ်ဝဲချ့ကဲမး အဝဲတဲန့ၣ်, ယထံၣ်ဘၣ်ကန့ၣ်က့နီၤ ဒီးတၢ်ကစီၣ်န့ၣ် အိၣ်ဝဲဒၣ်လၢနီၤ တၢ်ကစီၣ်ချၢအိၣ်ပှဲၤလၢစံးဘျုးဘၣ်က့ၤမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.